တချုးလၢပလဲၤဆိအဝဲဒၣ်တၢ်နၢ်ပၢၢ် servant leader ဒံးဘၣ်န့ၣ် တၢ်မ့ၢ်တၢ်တီလၢပှၤကိးဂၤဒဲးကဘၣ်တူၢ်လိာ်ဝဲဒၣ်, တၢ်ခါအံၤ ပသမၢတန့ၢ်ဘၣ်, ပှၤကိးဂၤဒဲးပဘၣ်တူၢ်လိာ်, တၢ်မ့ၢ်တၢ်တီဝဲ, တၢ်န့ၣ်ပှၤကိးဂၤဒဲးလိၣ်ဘၣ်တၢ်အါထီၣ်ဂီၢ်ထီၣ်, တၢ်ဒိၣ်ထီၣ်ထီထီၣ်, ဒီးတၢ်အဝဲန့ၣ် ဒိးသန့ၤထီၣ်သးလၢပှၤကညီအတၢ်ကဲခိၣ်ကဲနၢ် ပဆ့ၣ်နီၤဖဲန့ၣ် ပပၣ်ဃုာ်ဒီးယနီၢ်ကစၢ်ဒၣ်ယဲန့ၣ် ပဆိပတၢ်အိၣ်မူန့ၣ် ပအဲၣ်ဒိးလၢလဲၤထီၣ်လဲၤထီ, ပအဲၣ်ဒိးလၢထံဖိကီၢ်ဖိလဲၤထီၣ်လဲၤထီ, ပအဲၣ်ဒိးလၢပတၢ်မၤလဲၤထီၣ်လဲၤထီ, ပတအဲၣ်ဒိးလၢပတၢ်မၤလီၤဆံးလီၤစှၤနီတဂၤဝဲန့ၣ်, ဘၣ်ယၤဒီးတၢ်မ့ၢ်တၢ်တီလၢအဝဲဒၣ် ပသမၢတသ့ဘၣ်န့ၣ် တၢ်လဲၤထီၣ်လဲၤထီလၢပလိၣ်ဘၣ်သ့ၣ်တဖၣ်န့ၣ် ဒိးသန့ၤသးလၢပှၤကညီအတၢ်ကဲခိၣ်ကဲနၢ် ပှၤကညီတၢ်ကဲခိၣ်ကဲနၢ် မ့ၢ်တဂ့ၤဘၣ်, ပနီၢ်ကစၢ်တၢ်ကဲခိၣ်ကဲနၢ် မ့ၢ်တဂ့ၤဘၣ် ပလဲၤထီၣ်လဲၤထီတသ့ဘၣ်. ခံခါတခါ, တၢ်အိၣ်ဖှိၣ်ကဒိၣ်ထီၣ်လိၣ်ဘၣ်ပှၤကညီတၢ်ကဲခိၣ်ကဲနၢ်, ကစၢ်ယွၤတသူအီၤတၢ်ဂုၤတၢ်ဂၤ, ကစၢ်ယွၤသူဝဲဒၣ်ပှၤကညီ, မ့ၢ်ပှၤကညီတဂၤအံၤန့ၣ် အဝဲဒၣ် အတၢ်ကဲခိၣ်ကဲနၢ်မ့ၢ်တဂ့ၤဘၣ် တၢ်အိၣ်ဖှိၣ်လၢပှၤကညီတဂၤအံၤ ဖီၣ်ဝဲဒၣ် ပၢဆှၢဝဲဒၣ် တၢ်အိၣ်ဖှိၣ်လဲၤထီၣ်လဲၤထီတန့ၢ်ဘၣ်. ပှၤအါတက့ၢ်ဟးထီၣ်လၢတၢ်မၤ လၢတၢ်အိၣ်ဖှိၣ်ပူၤ လၢတၢ်ကရၢကရိ ခီဖျိလၢပှၤကညီတၢ်ကဲခိၣ်ကဲနၢ်, တမ့ၢ်လၢတရိးတဂ့ၤဘၣ်တမ့ၢ်ဘၣ်, တမ့ၢ်လၢကံတဂ့ၤဘၣ်တမ့ၢ်ဘၣ်, ခီဖျိလၢတၢ်ပၢ တၢ်ကဲခိၣ်ကဲနၢ်တဂ့ၤဘၣ်အဃိန့ၣ် ဘၣ် ပှၤနီၤဟးထီၣ်လၢ company မ့ၢ်လၢအဝဲဒၣ် တၢ်ကဲခိၣ်ကဲနၢ်လၢ company တဂ့ၤဘၣ် ဒီးဟး, နီၢ်ကစၢ်တၢ်ဒိၣ်ထီၣ်လိၣ်ဘၣ်ပနီၢ်ကစၢ်တၢ်ကဲခိၣ်ကဲနၢ်, ဒ်သိးယတဲန့ၣ်အဝဲဒၣ် သရၣ်ဒိၣ် Doctor Simon တဲယၤ through servant leadership life is possibility တၢ်အိၣ်မူကဲထီၣ်သးသ့လီၤ. ပၣ်ကံတဲကယၤလၢအဝဲဒၣ် ယသံကွၢ်အခီပညီဒ်လဲၣ် တဲဝဲဒၣ် ပှၤကညီတဂၤ ဒိးသန့ၤအကစၢ်တၢ်ကဲခိၣ်ကဲနၢ်, ဒိးသန့ၤသးလၢအဝဲဒၣ်အ leadership, မ့ၢ်အ servant leadership မ့ၢ်အိၣ်ဘျီန့ၣ် အဝဲဒၣ်အတၢ်ကိးညါဘၣ်မလဲၣ် ကစၢ်ယ့ၣ်ၡူးခရံာ် အဝဲဒၣ်သနူဝံၤန့ၣ် ကမၤစၢၤအီၤ ပှၤလၢ အတကျိးဘၣ်တဂၤ, အမဲာ်ဆီတလဲ တၢ်ပာ်သူၣ်ပာ်သး တၢ်ကဲခိၣ်ကဲနၢ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်တ့ၢ်, ပှၤလုၢ်ဒိၣ်ပှ့ၤဒိၣ်ပှၤထူးပှၤတီၤတဂၤ, အတၢ်ပာ်သူၣ်ပာ်သး တၢ်ကဲခိၣ်ကဲနၢ် မ့ၢ်တဂ့ၤ ကဲထီၣ်ပှၤဖှီၣ်ဖိယာ်ဖိတ့ၢ် ဟံၣ်ဖိဃီဖိကဒိၣ်ထီၣ်လိၣ်ဘၣ် ပှၤကညီလၢအမ့ၢ်မိၢ်လၢအမ့ၢ်ပၢ်တၢ်ကဲခိၣ်ကဲနၢ်, တၢ်ကရၢကရိကဒိၣ်ထီၣ်လိၣ်ဘၣ်ပှၤကညီတၢ်ကဲခိၣ်ကဲနၢ်, တၢ်မၤကိးမံၤဒဲးလိၣ်ဝဲဒၣ်ပှၤကညီတၢ်ကဲခိၣ်ကဲနၢ်, အခီပညီ servant leader, ဘၣ်မနုၤဃိလၢ servant leader န့ၣ် ကဲဘျုးလၢတၢ်ကဲခိၣ်ကဲနၢ်လီၤ. Servant leader န့ၣ် ကဲဘျုးလၢတၢ်ကဲခိၣ်ကဲနၢ် မ့ၢ်လၢ ကစၢ်ယ့ၣ်ၡူးခရံာ်သ့ၣ်ညါ ပမၤတၢ်လၢပကစၢ်ပဂံၢ်ပဘါပမၤတန့ၢ်ဘၣ်န့ၣ်, နာ်က့တုၤမ့ၢ်ပဟးက့ၤသူဝဲ servant leader န့ၣ် အကမၤစၢၤပှၤလၢပသုတဟးထီၣ်လၢကစၢ်ယ့ၣ်ၡူးခရံာ်အချၢတဂ့ၤ. အဃိပကသူဝဲကစၢ်ယ့ၣ်ၡူးခရံာ်အသနူ, ပကဂုာ်ကျဲးစၢးသူဝဲ အကိးကစၢ်ယ့ၣ်ၡူးခရံာ်အတၢ်စိတၢ်ကမီၤ လၢအအိၣ်လၢလံာ်စီဆှံပူၤန့ၣ် လၢမ့ၢ်ဝဲဒၣ်ပှၤကညီဘျၢထံတၢ်စူၢ်တၢ်နာ်မိၢ်ပှၢ် servant leadership န့ၣ် အတၢ်မၤမိၢ်ပှၢ်န့ၣ် ယိယိဖိလီၤခံခါလီၤ. တၢ်န့ၣ် တၢ်သ့ၣ်ညါခရံာ် ဒီးတၢ်သ့ၣ်ညါကစၢ်ယွၤအကလုၢ်ကထါ, တၢ်ခံခါအံၤန့ၣ် အဝဲဒၣ် မ့ၢ်ကဲထီၣ်လိၣ်ထီၣ်လၢခိၣ်နၢ်တဂၤအပူၤန့ၣ် တၢ်ကရၢကရိဝဲန့ၣ် ကဒိၣ်ထီၣ်, တၢ်အိၣ်ဖှိၣ်ဝဲန့ၣ် ကဒိၣ်ထီၣ်, ဟံၣ်ဖိဃီဖိဝဲန့ၣ် ကဒိၣ်ထီၣ်, ပှၤတဂၤန့ၣ် အတၢ်အိၣ်မူကဒိၣ်ထီၣ် ကလဲၤထီၣ်လဲၤထီ, အတၢ်အိၣ်မူဒိၣ်ထီၣ်န့ၣ် တကတၢၢ်ဝဲလီၤ. ဘၣ်မနုၤဃိလီၤ. လံာ်စီဆှံတဲဝဲဒၣ် ကစၢ်ယ့ၣ်ၡူးခရံာ်တဲဘၣ်ပျဲၢ်ဘီၣ်မၤတၢ် ဆၢဒိၣ် 1 ဆၢဖိ 8 န့ၣ်, တုၤနဒိးန့ၢ်ယွၤသးစီဆှံ နကကဲထီၣ်ပှၤအုၣ်အသး စးထီၣ်လၢယရူၤၡလ့ၣ်, ကီၢ်ယူဒၤ, ၡၤမရံ, ပၢလီၢ်ခိၣ်ကတၢၢ်လီၤ. နမ့ၢ်က့ၤကဒါလၢအဝဲဒၣ်ထးစံးထီၣ်ပတြၢၤ 128 အဆၢဖိ 1 တုၤလၢ 6 န့ၣ်, နကထံၣ်ဘၣ်ယွၤအတၢ်ဆိၣ်ဂ့ၤန့ၣ် အဒဲန့ၣ် အဝဲဒၣ် တအိၣ်လီၢ်လီၢ်မ့ၢ် အဝဲဒၣ်အဆၢဖိ 5, 6 န့ၣ် နကထံၣ်ဘၣ်ယရူၤၡလ့ၣ်အတၢ်ဂ့ၤတၢ်ဝါ, ဒီးနကထံၣ်ဘၣ်စံယိၣ် အတၢ်ဆိၣ်ဂ့ၤဆိၣ်ဝါန့ၣ် တစိၤဒၣ်နၤ, အဃိအဝဲဒၣ်ယွၤအတၢ်ဆိၣ်ဂ့ၤဝဲန့ၣ် တပတုာ်, ထဲတခါလၢအဝဲဒၣ် တၢ်လၢပဘၣ်ဟ့ၣ်တၢ်ပှ့ၤန့ၣ် ပကဘၣ်ဟးက့ၤကဒါဆူကစၢ်ယ့ၣ်ၡူးခရံာ်အအိၣ်န့ၣ်, အဃိန့ၣ် ပ Servant Leadership Ministry International ပ slogan လၢမ့ၢ်ဝဲဒၣ် Bring the leader back to the Bible, ပကက့ၤကဒါလၢအဝဲဒၣ်အခီၣ်ထံး, လၢအဝဲဒၣ်တၢ်ခီၣ်ထံးလၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးကစၢ်ယွၤအကလုၢ်ကထါ, Servant Leadership စးထီၣ်သးဒ်လဲၣ်န့ၣ် စးထီၣ်သးလၢလံာ်စီဆှံအဆၢဝဲ မးသဲအဆၢဒိၣ် 28 အဆၢဖိ 18 တုၤလၢ 20, လံာ်စီဆှံဆၢဝဲန့ၣ် ပှၤဖးတစှၤဘၣ်, ပ အိၣ်ဝဲဒၣ်သရၣ်သမါသ့ၣ်တဖၣ်လၢပဆ့ၣ်နီၤပယဆိကမိၣ် ပကစံၣ်တဲၤတဲလီၤလၢအဂ့ၢ်, ပကအဝဲဒၣ်ပကသိၣ်လိလၢအဂ့ၢ် အဘျီတစှၤလံဘၣ်. ယဆိတနီၤန့ၣ် အဝဲဒၣ်ပတပာ်သူၣ်ပာ်သးလၢတၢ်ဂ့ၢ်ဝဲ ပဆိကမိၣ်လၢအဝဲဒၣ် တၢ်ဝဲန့ၣ် ကစၢ်ယ့ၣ်ၡူးခရံာ်အတၢ်မၢလီၤဝဲန့ၣ် လၢပကလဲၤသိၣ်လိတၢ်အဂီၢ်လီၤ. ပတဆိကမိၣ်လၢအဝဲဒၣ်ပကသိၣ်လိလီၤပကစၢ်, servant leader န့ၣ် အစးထီၣ်သးလၢပကစၢ်, ဒီးပကစၢ်လဲၤလၢပဟံၣ်ဖိဃီဖိ, မ့မ့ၢ်အဝဲဒၣ်အလဲၤဒ်သိးအဝဲဒၣ် မၤတၢ် အဆၢဒိၣ် 1 အဆၢဖိ 8 န့ၣ် စးထီၣ်သးလၢယရူၤၡလ့ၣ်, ယရူၤၡလ့ၣ်န့ၣ် ကမ့ၢ်ပနီၢ်ကစၢ်န့ၣ် အဝဲ ယူဒၤန့ၣ် ကမ့ၢ်ပဟံၣ်ဖိဃီဖိန့ၣ်, ၡၤမရံန့ၣ် ကမ့ၢ်ပတၢ်အိၣ်ဖှိၣ်ဧါ, ကမ့ၢ်အဝဲဒၣ်တၢ်လီၢ်လၢအဂၤ, မ့ၢ်ဝံၤဒီးလဲၤလၢပၢလီၢ်ခိၣ်တၢ်, ကစၢ်ယ့ၣ်ၡူးခရံာ် တချုးလၢက့ၤထီၣ်ဒံးဘၣ်န့ၣ် မၢလီၤဝဲဒၣ်အပျဲၢ်, မ့မ့ၢ်လၢကီၤလၤဝါလံာ်စီဆှံန့ၣ် တၢ်ဝဲန့ၣ် တမ့ၢ်ကိးဝဲဒၣ်လၢ requirement, တမ့ၢ်ကိးဝဲဒၣ် request, တၢ်ဝဲန့ၣ်ကိးဝဲဒၣ် the great commandment, အဝဲတၢ်မၢလီၤဖးဒိၣ်, တမ့ၢ်တၢ်ဃ့ကညးဘၣ်. ဘၣ်ဘျီဒီးအဝဲဒၣ်တတဲန့ၣ် ဘၣ်ဘျီ ကစၢ်ယ့ၣ်ၡူးခရံာ်အတၢ်မၢလီၤန့ၣ် ပပာ်က့ၤအီၤလၢအဝဲဒၣ် optional, အကမၤသ့တမၤသ့, နာ်က့အဝဲဒၣ်လံာ်စီဆှံလၢ servant leadership လံာ်စီဆှံစးထီၣ်သးဝဲန့ၣ် နမ့ၢ်ဖးမးသဲ အဆၢဒိၣ် 2 အဆၢဖိ 16 န့ၣ် စးထီၣ်သးဒ်အံၤ, ပကဖးဘၣ်က့ၤ မးသဲ အဆၢဒိၣ် 28 အဆၢဖိ 16 တုၤလၢ 20, ဝံသးစူၤ ပှၤမ့ၢ်ထံၣ်ဝံသးစူၤဖးဘၣ်တဂၤ, ပှၤဖိသၣ်ဖျါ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 , ဝံသးစူၤဖးဘၣ်တဂၤ သရၣ် သရၣ်လၢအိးထီၣ်ဘၣ်လံာ်စီဆှံ သရၣ်မုၣ်ဂ့ၤ တဂၤဂ့ၤဂၤဂ့ၤ ဖးဘၣ်တဂၤ. မးသဲ အဆၢဒိၣ် 28 အဆၢဖိ 16 တုၤလၢ 20 တဲဝဲဒ်အံၤ, ဒီးယ့ၣ်ၡူးဟဲပိာ်ဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါ ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ယတၢ်မၤလိာ်, ဒ်ယမၤလိာ်တ့ၢ်သုခဲလၢာ်အသိးတက့ၢ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်ဆိၣ်ကတၢၢ်လီၤ. တၢ်ဘျုးမး, လံာ်စီဆှံတတီၤန့ၣ် ကစၢ်ယ့ၣ်ၡူးခရံာ်တၢ်မၢလိာ်န့ၣ် စးထီၣ်သးလၢအဝဲဒၣ် ကစၢ်ယ့ၣ်ၡူးခရံာ်စးထီၣ်သးလၢ, ဒီးယ့ၣ်ၡူးဟဲဃီဒီးကတိၤတၢ်ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢတၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်လီၤ. တၢ်လၢအအိၣ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်စိတၢ်ကမီၤ, ဒီးကစၢ်ယ့ၣ်ၡူးခရံာ် တချုးလၢက့ၤထီၣ်ဒံးဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်စိတၢ်ကမီၤဝဲန့ၣ် ကစၢ်ယ့ၣ်ၡူးခရံာ်ကဟ့ၣ်လီၤပှၤလၢအမၤ ကစၢ်ယ့ၣ်ၡူးခရံာ်တၢ်မၤ, နမ့ၢ်တနာ်ဘၣ်န့ၣ် က့ၤဖးလၢဝံယၡါယၤ အဆၢဒိၣ် 42 န့ၣ် ဆၢဖိ 1 တုၤလၢ 4 န့ၣ်, ဒီးယခ့ယပှၤ ပှၤလၢဃုထၢအီၤ ဒီးပှၤလၢယအဲၣ်, ယကလူလီၤယသးစီဆှံလၢအလိၤ. တၢ်ခ့တၢ်ပှၤအခိၣ်နၢ် servant leader န့ၣ် အဝဲဒၣ်ပတလဲၤတုၤယၢ်ကီ, ပလဲၤကွံာ်ဒီးကစၢ်ယွၤအစိကမီၤ, ကစၢ်ယ့ၣ်ၡူးခရံာ်အစိကမီၤလၢအအိၣ်ဒီးအီၤန့ၣ် အဝဲဒၣ်ကဟ့ၣ်လီၤဝဲဒၣ်အပျဲၢ်အဘီၣ်န့ၣ်, ဒီးကဟ့ၣ်လီၤဝဲဒၣ်ပှၤလၢအစူၢ်က့ၤနာ်က့ၤအီၤအံၤ, လၢကအုၣ်သးလၢယွၤတၢ်ဒိၣ်တၢ်မၤ, ဘၣ်ဆၣ်ကစၢ်ယ့ၣ်ၡူးခရံာ်တဲဝဲတၢ်လၢဘၣ်မၤဝဲဒၣ်န့ၣ် ဘၣ်မၤဆိ, ဒ်သိးကမ့ၢ်တၢ်စိတၢ်ကမီၤ, ပဘၣ်ကစၢ်ယွၤကမၤမူဒါ, ဒီးအဝဲဒၣ် ပဝဲဒၣ်သ့ၣ်တဖၣ် ပဘၣ်မၤပမူပဒါ, 1 ကရံၣ်သူး အဆၢဒိၣ် 3 အဆၢဖိ 8, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်လီၤ. ပမ့ၢ်ယွၤ ပမ့ၢ်ယွၤတၢ်သူၣ်ထီၣ်လီၤ. တၢ်ဂ့ၢ်ဝဲန့ၣ် မ့ၢ်က့ၤဖးအခီၣ်ထံးခီၣ်ဘိန့ၣ် အဝဲဒၣ်စးထီၣ်သးလၢမတၤလီၤ. စးထီၣ်သးလၢအဝဲဒၣ် ပှၤကရံၣ်သူးဖိတၢ်အိၣ်ဖှိၣ်အညံးထီၣ်သးလၢစီၤပီလူးဒီး စီၤပီလူးန့ၣ် မတၤဒိၣ်ဧါလီၤ. လၢအဝဲဒၣ်လၢတၢ်သးဝံၣ်စီန့ၣ် စီၤပီလူးဒိၣ်ဧါ, စီၤပီလူးဒိၣ်ဧါ, စီၤပီလူးတဲ, စီၤပီလူး အဝဲဒၣ်မ့ၢ်တၢ်ပီးတၢ်လီ, စီၤပီ, စီၤယၤဒီးယမ့ၢ်တၢ်ပီးတၢ်လီ, စီၤပီလူးကမ့ၢ်ပှၤဖှံတၢ်, စီၤပီလူးကမ့ၢ်ပှၤဖှိၣ်တၢ်, ဘၣ်ဘျီလီၤ စီၤပီလူးကမ့ၢ်ပှၤဖှိၣ်တၢ်, စီၤပီလူးကမ့ၢ်ပှၤဖှံတၢ်, ဘၣ်ယဲဒီးပှၤလၢအဒုးဒိၣ်ထီၣ်တၢ်န့ၣ် မ့ၢ်ဝဲဒၣ်ကစၢ်ယွၤလီၤ. အဝဲဒၣ်လံာ်စီဆှံတသးဒုးထံၣ်ပှၤလၢအဝဲဒၣ် ပဘၣ်မၤပမူပဒါ ဒီးကစၢ်ယွၤကမၤမူဒါ, ပမူဒါမ့ၢ်ဝဲန့ၣ် ဘၣ်မၤကစၢ်ယ့ၣ်ၡူးခရံာ်တဲဘၣ်ပျဲၢ်ဘီၣ်န့ၣ် လဲၤဒုးကဲထီၣ်ပှၤခဲလၢာ်လၢယပျဲၢ်ယဘီၣ်, ပကိးလၢအဝဲဒၣ် disciple, တၢ်ကတိၤ discipleship န့ၣ် အဝဲဒၣ်အခီပညီလၢဟ့းလ့ၣ်ကျိာ်လၢမ့ၢ်ဝဲဒၣ် be like Christ, ပှၤလၢအိၣ်မူလီၤဂာ်ကစၢ်ယ့ၣ်ၡူးခရံာ် ဒီးအဝဲဒၣ်ပှၤတဂၤန့ၣ် အဝဲဒၣ်အိၣ်မူလီၤဂာ်ကစၢ်ယ့ၣ်ၡူးခရံာ်န့ၣ် အကဘၣ်ပာ်သူၣ်ပာ်သးတၢ်ခံမံၤ, တၢတမံၤန့ၣ်တဲ ဒီးဘျၢလၢပၢ်ကစၢ်ဖိကစၢ် ဒီးသးစီဆှံကစၢ်အမံၤပူၤလီၤ. တၢ်ဒီးဆူၣ်ဒီးဘျၢစံးဒၣ်န့ၣ် တမ့ၢ်လၢအဝဲဒၣ်နဘျၢလီၤလၢထံကျါဝံၤဒီး ဟဲက့ၤထီၣ်ဝံၤတမံၤ, တၢ်ဒီးဆူၣ်ဒီးဘျၢစံးဒၣ်န့ၣ် မ့ၢ်ဝဲဒၣ်တၢ်ခူလီၤကွံာ် ဆိပှၤကိးဒဲးသ့ၣ်ညါ, တၢ်ခူလီၤကွံာ် နီၣ်လီၤလံဒီးဂဲၤဆၢထၢၣ်သမူတဂ့ၤ လၢနီၢ်အသီပူၤ, ခီမ့ၢ်တၢ်သ့ၣ်ညါကစၢ်ယ့ၣ်ၡူးခရံာ်န့ၣ် တၢ်အိၣ်လၢခရံာ်ပူၤန့ၣ် လၢတၢ်ဒီးဆူၣ်ဒီးဘျၢ ကဲထီၣ်က့ၤနီၢ်အသီ ကီၤလၤဝါကိးလၢ born again, အကဲထီၣ်နီၢ်အသီစံးဒၣ်န့ၣ် အဝဲဒၣ်လၢခရံာ်သိးဆၢဒိၣ် 5 ဆၢဖိ 10 န့ၣ် တဲဝဲယိယိဖိလီၤ. ဘၣ်ဘျီဒီး အဝဲဒၣ်ပဟးထၢလၢပှၤတဲလၢ born again န့ၣ် ကဲထီၣ်က့ၤလၢပှၤ အဝဲဒၣ် ဘၣ်ဘျၢက့ၤတၢ်လၢသးစီဆှံဧါ အလဲၤက့ၤအဝဲဒၣ် ကယၢ်ပာ်ဖံဘျီ, အဒိန့ၣ် တၢ်ကစီၣ်တဲဒၣ်န့ၣ် ယိယိဖိလဲၣ်, born again စံးဒၣ်န့ၣ် ခီပညီ တၢ်ဝဲတၢ်အိၣ်မူလီၢ်လံၤ, ဒီးအဝဲဒၣ်အိၣ်မူလၢအသီ လၢလီၤဂာ်ဒီးကစၢ်ယ့ၣ်ၡူးခရံာ်ဝဲ, ဘၣ်မနုၤဃိလၢအဝဲဒၣ် ပတၢ်အိၣ်မူန့ၣ် ပတမ့ၢ်အဝဲဒၣ်ပနီၢ်ကစၢ်အတၢ် လၢတဲမကၢန့ၣ်, ပတၢ်အိၣ်မူမ့ၢ်ဝဲဒၣ်ကစၢ်ယွၤအတၢ်န့ၣ်, ခံကရံၣ်သူး ဆၢဒိၣ် 4 ဆၢဖိ 7, မ့ၢ်သိၣ်လိပှၤဆၢဖိ ယတဲထီဘိ ခံကရံၣ်သူး ဆၢဒိၣ် 4 ဆၢဖိ 7 န့ၣ် တဲဝဲလၢတပၢဟီၣ်ခိၣ်ပူၤန့ၣ် ပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်, တၢ်လုၢ်ဒိၣ်ပှ့ၤဒိၣ်ဝဲန့ၣ် အဝဲဒ်သိးပှၤကညီသုတပာ်ဂံၢ်ပာ်ဘါလီၤကစၢ်တဂ့ၤ ကသ့ၣ်ညါဝဲဒၣ်ကစၢ်ယွၤအစိကမီၤ, စီၤပီလူး တဲဘၣ်ဃးဒီးတပၢဟီၣ်ခိၣ်ဝဲန့ၣ်, ဘၣ်မနုၤဃိလၢစီၤပီလူးဟ့ၣ်တၢ်အဒိလၢတပၢဟီၣ်ခိၣ်လီၤ. ယဆိကမိၣ်ဝဲန့ၣ် အဝဲဒၣ်ယဖးလံာ်စီဆှံယတဲ, ကစၢ်ယ့ၣ်ၡူးခရံာ်ဟ့ၣ်တၢ်အဒိမ့ၢ်ဂ့ၤ, စီၤပီလူးဟ့ၣ်တၢ်အဒိမ့ၢ်ဂ့ၤ, လံာ်စီဆှံဟ့ၣ်တၢ်အဒိမ့ၢ်ဂ့ၤ, ဟ့ၣ်တၢ်အဒိယိယိဖိလီၤ. အလီၤပမ့ၢ်စံၣ်တဲၤတဲလီၤဒီး ပဟးဟ့ၣ်တၢ်အဒိလၢဒိၣ်ဒိၣ်ယိာ်ယိာ်ပနၢ်ပၢၢ်န့ၣ်, စီၤပီလူးဟ့ၣ်တၢ်အဒိလၢတပၢဟီၣ်ခိၣ်, တပၢဟီၣ်ခိၣ်န့ၣ် အဝဲဒၣ်မ့ၢ်ဝဲဒၣ် တၢ်ပီးတၢ်လီတခါလၢပှၤထံၣ်အီၤလၢအဝဲဒၣ်စီၤပီလူးအကၠိန့ၣ်, ဘၣ်မနုၤတပၢဟီၣ်ခိၣ်ဝဲန့ၣ် အဝဲဒၣ် လၢကစၢၢ်ခိၣ်ဖိကိးလၢကတံကတံ, ကတံဝဲန့ၣ် အဝဲဒၣ်ပှၤသူဝဲဒၣ်လၢပှၤစုၣ်ဝဲဒၣ် ဘၣ်တဲမး စပံးထံ လၢအကဲထီၣ် wine, ဒီးအဝဲဒၣ်စီၤပီလူးလဲၤတၢ်သးဝံၣ်စီန့ၣ် ထံၣ်တပၢဟီၣ်ခိၣ်န့ၣ် အဝဲဒၣ်အိၣ်လၢကျဲပီးကျဲပၤန့ၣ်, စီၤပီလူးဒုးထံၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢကနၢ်ပၢၢ် ကစၢ်ယ့ၣ်ၡူးခရံာ်အစိကမီၤကညီၤဝဲန့ၣ် စီၤပီလူးတဲဝဲဒၣ် ပတၢ်အိၣ်မူန့ၣ် ပမၤတၢ်ဒီးတပၢဟီၣ်ခိၣ်လီၤ. တပၢဟီၣ်ခိၣ်မ့ၢ်တၢ်နီတမံၤဘၣ်, လုၢ်ဒိၣ်ပှ့ၤဒိၣ်, ဘၣ်ဆၣ်ဒီးတုၤမ့ၢ်တၢ်သးဝံၣ်ကစီၣ်နုာ်လီၤ ကစၢ်ယ့ၣ်ၡူးခရံာ်နုာ်လီၤလၢ အဝဲဒၣ်တပၢဟီၣ်ခိၣ်ပူၤန့ၣ် ပှၤတဂၤန့ၣ် အိၣ်ဒီးတၢ်စိတၢ်ကမီၤလၢကစၢ်ယွၤ, တမ့ၢ်လၢအစိကမီၤဒၣ်ဝဲဘၣ်, မ့မ့ၢ်တခီန့ၣ်လၢအဝဲဒၣ် ကစၢ်ယ့ၣ်ၡူးခရံာ်အစိကမီၤ ဘၣ်ယွၤပှၤတဂၤန့ၣ် အဝဲဒၣ် အကဘၣ်သ့ၣ်ညါခရံာ်လၢနီၢ်ကစၢ် မ့ၢ်ဝံၤဘၣ်ဒီး အကမၤတၢ်ဒီးဆူၣ်ဒီးဘျၢ လၢမ့ၢ်တၢ်သ့ၣ်ညါခရံာ်ဝံၤဒီး သိၣ်လိအသိၣ်လိကယဲၢ်တၢ်လၢယမၢလီၤန့ၣ် ကစၢ်ယ့ၣ်ၡူးခရံာ်တၢ်မၢလီၤ အဝဲဒၣ်နဃုန့ၢ်လၢတၢ်ချၢတၢ်အိၣ်ဒီး အိၣ်တခါလၢလံာ်စီဆှံန့ၣ် အဝဲဒၣ်ယတတဲန့ၣ် ပှၤကညီဘျၢထံဖိဝဲဒၣ်အံၤန့ၣ် ပအိၣ်ဒီးတၢ်စူၢ်တၢ်နာ်မိၢ်ပှၢ်ယိယိဖိ လၢဂ့ၤဒိၣ်မးလီၤ. ပတၢ်နာ်မိၢ်ပှၢ်လၢမ့ၢ်ဝဲဒၣ် ကစၢ်ယွၤကလုၢ်ကထါန့ၣ် ပနာ်လၢမ့ၢ်တၢ်စိတၢ်ကမီၤ လၢဘၣ်ဃးဒီးတၢ်ဘူၣ်တၢ်ဘါထဲတခါလီၤ. ယဆိကမိၣ်အဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၢလီၤဝဲန့ၣ် the great commandment ဝဲ အမ့ၢ်ပမ့ၢ်ပာ်သူၣ်ပာ်သးန့ၣ် ပတလိၣ်တၢ်ဃုတၢ်ဂၤနီတမံၤဘၣ်ဒီး ပကစၢ်ယ့ၣ်ၡူးခရံာ်တဲဝဲခံခါလီၤ. သ့ၣ်ညါကစၢ်ယ့ၣ်ၡူးခရံာ် ဒီးအဝဲဒၣ်သ့ၣ်ညါကလုၢ်ကထါ မ့ၢ်ဝံၤမးဒီးကစၢ်ယ့ၣ်ၡူးခရံာ်တဲ I'm sure န့ၣ် ကီၤလၤဝါလံာ်စီဆှံတဲဝဲဒၣ် ဒီးယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကစၢ်ယ့ၣ်ၡူးခရံာ် အတၢ်မၢလီၤဖးဒိၣ်ဝဲန့ၣ် ကစၢ်ယ့ၣ်ၡူးခရံာ်မၢလဲၤပျဲၢ်ဘီၣ်လဲၤဃုထံၣ်န့ၢ်ပှၤကညီ လၢအမ့ၢ်ဝဲဒၣ်တၢ်ပီးတၢ်လီ တပၢခိၣ်လၢကစၢ်ယွၤအဂီၢ်န့ၣ်, ဒီးတပၢခိၣ်ဝဲန့ၣ် ကဘၣ်သ့ၣ်ညါကစၢ်ယ့ၣ်ၡူးခရံာ်လၢမ့ၢ် အကဘၣ်ပၢနုာ်ကစၢ်ယ့ၣ်ၡူးခရံာ်လၢအပူၤန့ၣ်, ဒီးမ့ၢ်ဝံၤဒီးကသူဝဲဒၣ်ကစၢ်ယွၤအကလုၢ်ကထါလၢမ့ၢ်ဝဲဒၣ်ယွၤအတၢ်သိၣ်တၢ်သီန့ၣ်, ဒ်အမ့ၢ်ဝဲဒၣ်အတၢ်မၤတၢ်အိၣ်မူအနီၣ်ထိၣ်လီၤ. အဃိန့ၣ်တလီၤကမၢကမၣ်ဘၣ် တၢ်စံးထီၣ်ပတြၢၤ 119 ဆၢဖိ 105 နကလုၢ်ဒါန့ၣ် မ့ၢ်မ့ၢ်ဒီးထွဲလံခီဂီၤ တၢ်ကပီၤလၢယကျဲၤအဂီၢ်လီၤ. ပတၢ်ပီးတၢ်လီ လၢအဝဲဒၣ် လၢပတၢ်အိၣ်မူတၢ်လဲၤကျဲန့ၣ် မ့ၢ်ဝဲဒၣ်လံာ်စီဆှံ. နဆိကမိၣ်ဘၣ် ပမ့ၢ်တဖးလံာ်စီဆှံဘၣ်, ပမ့ၢ်တအီၣ်လံာ်စီဆှံဘၣ်, အမၤသးဒီးအဝဲပလဲၤဒုးတၢ်ဒီးအဝဲဒၣ်ပကျိၤတအိၣ်န့ၣ်, ဒီးပကျိၤအချံတအိၣ်, တၢ်ပတဖးဒီးဘျီ, ပှၤကၠိဖိတဲဝဲ, တၢ်လံာ်စီဆှံအဝဲဒၣ် မ့ၢ်ဖးဒီး မ့ၢ်အဲၣ်ဒိးမံ, မ့ၢ်ဖးဒီးအဲၣ်ဒိးမံ တဲဝဲ, လီၤကသံၣ်မံန့ၣ်, ယတဲဒၣ် မ့ၢ်ဖးနဆိကမိၣ်န့ၣ် ကဲကသံၣ်မံဂၤဒီး ဖးကတၢၢ်နီတဘျီ, ဟးဖးတကံ, ဖးတကံ, အဝဲတကံပတဖး, တဲတကံလၢဘၣ်ပှၤမၢဒၣ်ဝဲဒၣ် ပဘၣ်တၢ်တခါ နီၢ်ဒၣ်လံာ်စီဆှံဒီဘ့ၣ်န့ၣ် တၢ်ဘၣ်ထွဲလိာ်သးန့ၣ် အဃိန့ၣ်အဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၢလီၤဝဲန့ၣ် servant leadership န့ၣ် စးထီၣ်သးလၢတၢ်ဝဲ ဒီးစးထီၣ်သးတၢ်သ့ၣ်ညါကစၢ်ယ့ၣ်ၡူးခရံာ် ယဲဒၣ်ယဝံသး ယတဲဝဲဒၣ်ကၠိလွံၢ်ဖျၢၣ်လၢယဖီၣ်န့ၣ် လၢတၢ်မ့ၢ်တၢ်ကရၢ ပထွဲတၢ်ကရၢကရိကၠိလၢ ကီၢ်သူလ့ၤလံာ်စီဆှံကၠိမ့ၢ်ဂ့ၤ, ကရံၣ်နံၤမ့ၢ်ဂ့ၤ, အဝဲဒၣ် servant leadership ကၠိမ့ၢ်ဂ့ၤ, အဝဲဒၣ် ကၠိသ့ၣ်တဖၣ်န့ၣ် ပစးထီၣ်လၢ servant leadership အ concept ဒီးစးထီၣ် zero budget လီၤ. Budget တအိၣ်နီတပၤဘၣ်ကနၤ, အဝဲဒၣ်ပစးထီၣ်ခီၣ်ထံး စးထီၣ်ကၠိလၢကီၢ် အဝဲဒၣ် ကရၢမိၢ်ပှၢ်လံာ်စီဆှံကၠိလၢ KKBBSC စးထီၣ် online, budget တအိၣ်ဘၣ် စ့အိၣ်နီတဂၤ, စ့တအိၣ်နီတဂၤ အိၣ်တသး, အဝဲဒၣ်အိၣ်သး, တၢ်ဒူၣ်ထံးကဲပှၤဟံၣ်ကူဒၣ် အဝဲအိၣ်ဖဲစးထီၣ်တၢ်ခီၣ်ထံး တၢ်တနီတမံၤဘၣ်. မ့ၢ်ပစးထီၣ်လၢကစၢ်ယ့ၣ်ၡူးခရံာ်ကၠိမီၤဃီန့ၣ် အခဲအံၤပပှၤကၠိဖိရၤလီၤသးလၢကီၢ်ဃိးဘ့ၣ် ပသရၣ်သမါသ့ၣ်တဖၣ်လၢအသိၣ်လိတၢ် ပဟ့ၣ်အီၤတၢ်ပူၤတၢ်လဲၤ ပတမၢခီလီၤဘၣ်အဃိဒီး the servant leadership န့ၣ် never use anybody for free. မ့ၢ်လၢယန့ၢ်တၢ်မၤလိ ဖုသရၣ်ဒိၣ်ဒွဲၣ်သိး, ဖုသရၣ်ဒိၣ်ဒွဲၣ်သိးမၤအီၣ်က့ၤ, အတဲဂ့ၤသရၣ်ဒိၣ်ဝၤလံၤ, သရၣ်ဒိၣ်ဝၤလံၤတဲဂ့ၤဒီးလၢယၤဒီး, အါတဲဖုသရၣ်ဒိၣ်ဒွဲၣ်သိးတဲဝဲဒ်အံၤ တဲဝဲ တၢ်လံၤဧၢ, တၢ်ဘျုးန့ၣ် ပကးဘၣ်နီၤ တဲဝဲဒၣ်, တဲဖုသရၣ်ဒိၣ်ဒွဲၣ်သိးတၢ်ကတိၤန့ၣ် ဖုသရၣ်ဒိၣ်ဒွဲၣ်သိးတဲ တၢ်ဘျုးန့ၣ် ပတကးဘၣ်, ဘၣ်လီၤနမၤတၢ်ဘျုးနီၤ, တၢ်ဘျုးနီၤ အဝဲဒၣ်, ဘၣ်လီၤတၢ်ဘျုးန့ၣ် ပမၤမူခံဘျီလဲၣ်, သၢဘျီဘၣ်နမၤလၢ, ယဲန့ၣ်အဒိးလၢ ယသရၣ်မုၣ်တဲဝဲဒၣ်, အဝဲမၤတၢ်လၢပိာ်မုၣ်ကရၢတဲဝဲ တၢ်ဟးထံၣ်ပှၤပိာ်မုၣ်ပိာ်မၢၤသ့ၣ်တဖၣ်လၢကဝီၤပူၤန့ၣ် အကဲပိာ်မုၣ်ကရၢန့ၣ် အဝဲဟးထံၣ်ပိာ်မုၣ်ကရၢ, အတၢ်လိၣ်ဘၣ်တၢ်မၤစၢၤ ပဘၣ်ဆးန့ၣ်အီၤ, စံးလီၤအပၢ်ဧၢ ဒီးလဲၤပှ့ၤန့ၢ်သးစဲးခံဘျၢၣ်, ယတဲ တၢ်ဟးဆးပှၤပိာ်မုၣ်ကရၢတၢ်ဝံၤန့ၣ်, ဖီန့ၣ် တၢ်ကန့ၢ်ဒူဒူဆံးဆံးက့ တဲဝဲဒၣ် ယတဲဝဲဒၣ် မ့ၢ်ယတၢ်န့ၣ် မ့ၢ်န့ၢ်ကူၣ်ပှ့ၤဒီးပှ့ၤန့ၢ်ဘၣ်ကူၣ်ပှ့ၤ ယကပှ့ၤန့ၢ်ဒ်, လဲၤဟံးလိန့ၢ်ပှၤစ့, လဲၤပှ့ၤအစ့ခံဘျၢၣ်, ခံကလးယဲၢ်ထိ, တၢ်သရၣ်ဒီးသရၣ်မုၣ်ဒၣ်ဆးတၢ်တ့ၢ်, အဆးကိးမုၢ်ဟါ ပှၤဟဲဆးတၢ်, ဟဲဆးအါက့ၤသရၣ်သမါဟဲဆးတၢ်န့ၣ်, လၢပဒၢး, ဒီးသရၣ်မုၣ်ဆးန့ၣ်တၢ်ခးထံၣ်လီၤ အဝဲဒၣ်, မ့မ့ၢ်ဒီးသရၣ်မုၣ်ဆးဝံၤဒီးပှၤတဲအီၤ သရၣ်မုၣ်ဟ့ၣ်နၤ 20 မၤ 10 ဘၣ်တဲဝဲဒၣ် ယကွၢ်ယမ့ၢ်အိၣ်ဘှံးန့ၣ် 10 နတၢ်ကွဲးထံၣ်လဲၣ်န့ၣ်, အဝဲဒၣ် မ့ၢ်အိၣ်ဘှံးထီဘိမုၢ်လၢ်တၢ် 10, မ့မ့ၢ်ဒီးလၢခံတဲ ပဃ့ ပဟံးသရၣ်အတၢ်န့ၣ် ဟံးပူၣ်ပှၤတၢ်ဘျုးနီၤ တဲဝဲဒၣ်သရၣ်တဲတၢ်ဘျုးနီၤ, တၢ်ဘျုးခံဘျီတဘျီ ဘၣ်လံစဲးဖဲန့ၣ်ဝဲဒၣ်, တၢ်ယဲဒီးတန့ၢ်လၢအဖီဒီးတန့ၢ်လၢ ယမ့ၢ်အိၣ်ဘှံးထီဘိမုၢ်လၢ်န့ၣ် ယနီၢ်ဖုသရၣ်ဒိၣ်ဒွဲၣ်သိးတဲတၢ်ဘျုးလၢအဝဲဒၣ်ဖၢတကးဘၣ် တၢ် အဝဲဒၣ် ပသရၣ်သ့ၣ်တဖၣ်လၢအသိၣ်လိစဲးပတၢ်, ယတဲဘၣ်ယထံၣ်န့ၣ်, ပန့ၢ်ဘၣ်သရၣ်လၢအဂ့ၤန့ၣ်, ကစၢ်ယွၤသူအီၤဘၣ်ဒီးအဝဲဒၣ် ပဘၣ်ဟ့ၣ်စ့, ပဒိၣ်ပာ်ပနီၣ် အဝဲဒၣ် တၢ်သိၣ်လိနၣ်ရံၣ်, နၣ်ရံၣ် ပကၠိန့ၣ်ဘၣ်ထွဲဒီးပဒိၣ်, ပဆဲးလီၤလၢပဒိၣ်ဖိန့ၣ် ပဘၣ်ရ့ၣ်ခီလၢပဒိၣ်ဖိန့ၣ်, အဝဲဒၣ် ပာ်ပနီၣ်ဝဲဒၣ်တဖုအါန့ၣ် ပဒိၣ်ပာ်ပနီၣ်, အဝဲန့ၣ်ပတဲမးလၢ ပစးထီၣ်လၢ zero budget, ဘျီအဝဲဒၣ်တၢ်လၢတၢ်ရၣ်ဒီးပှၤန့ၣ် ပခီဖျိလၢပဟ့ၣ်တၢ်ပှ့ၤဒီးကစၢ်ယ့ၣ်ၡူးခရံာ်တဘူၣ်ဘၣ်. မ့ၢ်ဝဲဒၣ်ပသရၣ်သမါ ပတုၤလၢပနီၢ်ကစၢ်လၢ ပဟ့ၣ်တၢ်ပှ့ၤလၢကစၢ်ယ့ၣ်ၡူးခရံာ်တဘူၣ်ဘၣ်. အဝဲဒၣ်ဟ့ၣ်အီၤတနီၤ ပပာ်ဂ့ၤတနီၤ ဟ့ၣ်အီၤတနီၤ ပာ်ဂ့ၤတနီၤ လၢခံအဝဲဒၣ် တၢ်ကစၢ်ယ့ၣ်ၡူးခရံာ်တက့ၤတခီတမၤယဲဘၣ်. အဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ကလိၣ်ဘၣ်တၢ်ခဲလၢာ်က့လီၤ. အဝဲဒၣ်ဖုသရၣ်ဒိၣ် ယဖးဖုသရၣ်ဒိၣ်မူလၢအကွဲးလံတဲဝဲန့ၣ် မၤယွၤတၢ်န့ၣ် မၤယွၤတၢ်လၢပိၢ်ပိၢ်သးသး, မၤယွၤတၢ်လၢ scale တဂ့ၤ, ဘၣ်ဝဲပမၤလၢ scale, ပမၤ scale ဒ်ပိၢ်ပိၢ်သးသးတမၤ. William Carey, missionary လၢ India တဲဝဲ expect the great thing from God, attach the great thing to God. ပမ့ၢ်လိၣ်ဘၣ်ယွၤတၢ်ဒိၣ်တၢ်မုၢ်န့ၣ် ပဘၣ်ဟ့ၣ်ဒီးကစၢ်ယွၤတၢ်ဒိၣ်တၢ်မုၢ်ဒိၣ်ဒိၣ်မုၢ်မုၢ်လီၤ. ပာ်စံးသရၣ်ဒိၣ် Doctor Simon တဲကယၤပယီၤကျိာ်ဘျီ ယဟးတဲယွၤတူၢ်လိာ်တၢ်, တဲအဝဲမၤတမံၤယိာ်, မၤတမံၤယိာ်ဒီး အဝဲတဲ ယတဲကနပယီၤကျိာ်တဖျၢၣ်, အဝဲဒၣ် ယတဲနပယီၤကျိာ်တဲ လူကြီးပေးကြီး နတၢ်သးစီၣ်ပူၤန့ၣ် လူငယ်ပေးငယ်, လူစကွံစကွၢ် ပေးစကွံစကွၢ်, အိ ယတဲပာ်စံးနကိးပယီၤကျိာ်ဘျီဒီး တလီၤဆီဒံးပှၤပယီၤကျိာ်, အဝဲဒၣ် အဃိဒီးအဝဲဒၣ်နမၤယွၤတၢ်မၤန့ၣ် နမ့ၢ်မၤ scale ဒီး နကန့ၢ်ဘၣ် scale က့လီၤ. ပမ့ၢ်မၤတဖၣ် ပကတဲကစၢ်ယွၤ ဟ့ၣ်ယၤတၢ်ခါအံၤ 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 တုၤလၢမၤလီၤမၤလၢ scale ကစၢ်ယွၤကဟ့ၣ်နၤလၢ scale က့. အဝဲဒၣ် ကစၢ်ယ့ၣ်ၡူးခရံာ်အသနူဝဲန့ၣ် စးထီၣ်သးလံ. ယိၤဘၣ်ဒီးပပိာ်ကစၢ်ယ့ၣ်ၡူးခရံာ်ခံန့ၣ် မၤသးဒီးအဝဲဒၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ကါ ဝံသးစူၤ ယသရၣ်ဝံသးစူၤဖးန့ၢ်ယၤ လံာ်စီဆှံတဲ မးသဲ 20, 26, သရၣ် တဂၤဂ့ၤ မးသဲ 20, 26, အိၣ်ဝဲ 15 မံးနံးလီၤ သရၣ်ဒိၣ်ဆါအိၣ်ဖျါကိးတဂ့ၤ စံၣ်လီၤလၢဘၣ်ဆၢဘၣ်တီလဲၣ်. မးသဲ အဆၢဒိၣ် 20 အဆၢဖိ 26. မ့ၢ် ဘၣ်ဆၣ်ဒီး တၢ်တမၤဘၣ်အသး, ဒီးသုဒ်န့ၣ်အသိးဘၣ်. မ့မ့ၢ်ဖဲဒၣ်ပှၤလၢတၢ်မိၣ်ကဲအသးတဂၤဂၤလၢသုကျါ, မ်အကဲဘၣ်တၢ်မၤအသး ဒီးသုဒ်န့ၣ်အသိးဘၣ်. မ့မ့ၢ်ဖဲဒၣ်အီၤလၢတၢ် သရၣ် နလံာ်စီဆှံခါ အဝဲဒၣ်သီၣ်မံအီၣ်ညါက့ဒီး ဖးလၢ မၤတ့ၢ်ဒီးဖးခါန့ၣ် ဖးမၤလီၤထဲ မ့ၢ်ဖးန့ၣ် မးသဲ 20 အဆၢဖိ 26, ဘၣ်ဆၣ်ဒီး တၢ်တဘၣ်မၤအသးဒီးသုဒ်န့ၣ်အသိးဘၣ်. မ့မ့ၢ်ဖဲဒၣ်ပှၤလၢတၢ်မိၣ်ကဲဒိးအသးလၢအသးတဂၤဂၤလၢသုကျါန့ၣ်, မ်အကဲလၢသုခ့သုပှၤတက့ၢ်. တၢ်ဂ့ၢ်ဝဲန့ၣ် အဝဲဒၣ် servant leadership တၢ်လီၤတၢ် လံာ်စီဆှံမးသဲ 26 ဝံၤဒီးအဝဲဒၣ် ကစၢ်ယ့ၣ်ၡူးခရံာ် ဒုးထံၣ်ဝဲဒၣ်အပျဲၢ်အဘီၣ်လၢ ဘၣ်မနုၤဃိလၢ ပဘၣ်မၤတၢ်ခ့တၢ်ပှၤခိၣ်နၢ်တၢ်မၤလဲၣ် တၢ် ကစၢ်ယ့ၣ်ၡူးခရံာ်သ့ၣ်ညါ မုၢ်တနံၤန့ၣ် တဲဝဲဒၣ် လံာ်စီဆှံမ့ၢ်စးထီၣ်ဖးလၢအဝဲဒၣ်အဆၢဖိ 20 န့ၣ် ထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အပျဲၢ်အိၣ်ခံဂၤ လၢမ့ၢ်စီၤယိၤဟၣ်ဒီးစီၤယၤကိာ် အမိၢ် စီၤစ့ဘ့ဒဲးအမါ စီၤစ့ဘ့ဒဲး အတတဲဝဲဘံဒီး ပတတဲဘံယိၤ မ့ၢ်တဲအါလီၤ မ့ၢ်ပတဲ ပတဲအါလီၤလံာ်စီဆှံဒီး စီၤစ့ဘ့ဒဲးအမါန့ၣ် အဖိခွါကိးဝဲဒၣ်ကစၢ်ယ့ၣ်ၡူးခရံာ်ခံဂၤ အဃိဒီးစီၤယိၤ တဲလၢဖုၣ်န့ၣ် စီၤယိၤဟၣ် စီၤယၤကိာ်အမိၢ်န့ၣ် စီၤစ့ဘ့ဒဲးအမါဒီး စီၤယိၤဟၣ် စီၤယၤကိာ်အမိၢ်န့ၣ် တၢ်ပှၤမိၢ်ဒၣ်ပှၤအဲၣ်ဒိးဝဲဒၣ်လၢအဖိန့ၣ် မ့ၢ်အိၣ်နၤအိၣ်ယံၤ ယဆိကစၢ်ယ့ၣ်ၡူးခရံာ်အပျဲၢ်တဂၤန့ၣ် ပိာ်ခရံာ် ခရံာ်သ့ၣ်ညါခရံာ်ဒံးဘၣ် အသ့ၣ်ညါလီၤ သ့ၣ်ညါဒ်သိးအဝဲဒၣ်ပှၤသံ ဟီၣ်ခိၣ်သ့ၣ်ညါဝဲ ဖဲန့ၣ်ဆၢကတီၢ်မ့ၢ်တၢ်ဆၢကတီၢ် ပှၤယူဒၤဖိသ့ၣ်တဖၣ်န့ၣ် ခိးကွၢ်လၢ်ဝဲဒၣ်လၢ မ့ၣ်ၡံယၤကဟဲ ကစၢ်ယ့ၣ်ၡူးခရံာ်န့ၣ် ဟဲဒီးအဝဲဒၣ် နာ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ကကဲထီၣ်မ့ၣ်ၡံယၤစီၤပၤ ဒီးအဝဲဒၣ်ကပၢၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ကထူၣ်ဖျဲးထီၣ်က့ၤလၢရိမ့ၤတၢ်ပၢတၢ်ပြးဖီလာ် ဘၣ်မနုၤလဲၣ် ဖဲန့ၣ်ဆၢကတီၢ်န့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် အဝဲဒၣ် အိၣ်မူန့ၣ် အိၣ်မူဒ်ဟီၣ်ခိၣ်အသိးလီၤ. ပှၤတသ့ၣ်ညါနီတဂၤဘၣ် ကၠိကစၢ်ယ့ၣ်ၡူးခရံာ်ကမၤတၢ်ဒ်သိးပှၤဖၤရံၤၡဲ ပှၤစၤဒူကဲ နမ့ၢ်ဖးလၢလံာ်စီဆှံန့ၣ် ပှၤဖၤရံၤၡဲ ပှၤစၤဒူကဲန့ၣ် အဝဲဒၣ်မ့ၢ်ဟးလၢကျးပူၤအလဲၤန့ၣ် ပှၤဘၣ်ဆိလီၤခိၣ် ပှၤဘၣ်ဒိၣ်ပာ်ကဲကါက့ၤကါဖးဒိၣ် မ့ၢ်ဆ့ၣ်နီၤ မ့ၢ်ဆ့ၣ်နီၤလီၤတၢ် အဝဲဒၣ်လီၢ်လီၤဆီန့ၣ် အဃိန့ၣ် ယူဒၤ တၢ်ဘူၣ်တၢ်ဘါ အခိၣ်နၢ်သ့ၣ်တဖၣ်န့ၣ် အဝဲဒၣ် အိၣ်မူဒ်သိးဟီၣ်ခိၣ်န့ၣ် မုၢ်တနံၤ စီၤယိၤဟၣ်စီၤယၤကိာ်အမိၢ်န့ၣ် အါဒွးဝဲဒၣ် ပၢ်ယသ့ၣ်ညါ ယဖိခွါပိာ်ခရံာ်ခံဂၤညါ မ့ၢ်ကဲထီၣ်ဘၣ် ယယံာ်ဘၣ်န့ၣ် ခရံာ်ကဲထီၣ်စီၤပၤလီၤ. တၢ်ပှၤမိၢ်ဒၣ်ပှၤအဲၣ်ဒိးပှၤဖိလဲၤထီၣ်လဲၤထီကိးဂၤ အဝဲဒၣ်လဲၤလၢကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ် တဲဒၣ်ဒ်နၤထံၣ်သ့ဧါ ကစၢ်ယ့ၣ်ၡူးခရံာ်တဲဝဲဒၣ် ယဃ့တၢ်မံၤသ့ဧါ, ကစၢ်ယ့ၣ်ၡူးခရံာ်တဲ နဃ့မတၤလဲၣ်. ကစၢ်ယ့ၣ်ၡူးခရံာ်တဲ ယဖိပိာ်ခွါ ပိာ်နခံခံဂၤညါ, ဒီးယိၤဟၣ်စီၤယၤကိာ် နမ့ၢ်အိၣ်လၢနဘီမုၢ်န့ၣ် အဝဲဒၣ် စုစ့တဂၤ စုထွဲတဂၤလီၤ. ဒီးအခီပညီ မ့ၢ်ဖိခွါမ့ၢ်အိၣ်လၢကစၢ်စီၤပၤစုစ့စုထွဲဒီး အမိၢ်ပၢ်ဒီး မ့ၢ်အိၣ်နၤအိၣ်ကဒုး, ဒီးကစၢ်ယ့ၣ်ၡူးခရံာ် လဲၤဃ့ဝဲဒၣ်မ့ၢ်အပျဲၢ်အဂၤ 10 ကွၢ်ဝဲဒၣ်မ့ၢ်တလိၤယံၤဒီး နမ့ၢ်တနာ်တဖးလံာ်စီဆှံန့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်အဂၤ 10 န့ၣ် အသးတမုာ်ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်ဒွးဝဲဒၣ်တခါအံၤတဘၣ်ပြဲးလီၤ, မ့ၢ်တပြဲးဘၣ်ဒီး ပှၤကျါဒီးကယံာ်လီၤသးလၢအဝဲဒၣ် တယာ်လီၤသးလၢအဝဲဒၣ် စုစ့စုထွဲ စုစ့စုထွဲလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ကိးဃီ ကိးဃီအဝဲဒၣ် အပျဲၢ် 12 ဂၤ, ကစၢ်ယ့ၣ်ၡူးခရံာ်တဲအီၤ တၢ်လၢနဃ့နကသ့ၣ်ညါ, အဝဲဒၣ်နမ့ၢ်ဖးလၢအဖီခိၣ်သ့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, ဒီးပဒိၣ်ပပှၢ်န့ၣ် မၤအီၤလၢအစိကမီၤ, ဒီးယ့ၣ်ၡူးကိးဃီဒီးဆိဒီးစံးဝဲဒၣ်, သုသ့ၣ်ညါလၢပှၤကလုာ်တဖၣ်အခိၣ်တဖၣ်န့ၣ် ပာ်ကစၢ်လၢအဖီခိၣ်လီၤ. ပာ်ကစၢ်လၢအဖီခိၣ်စံးဒၣ်န့ၣ် မ့ၢ်ကိးလီၤဝါကျိာ်ဒီး ကိးဝဲဒၣ်လၢ bossy system, အခီပညီ ပာ်လီၤသးလၢ boss ပာ်လီၤသးလၢကဲကစၢ်န့ၣ်ဧါ. ပတၢ်ပှၤဖၤရံၤၡဲ ပှၤစးဒူကဲန့ၣ် မၤဝဲဒ်န့ၣ်လီၤ. အဃိန့ၣ် အဝဲဒၣ်ပဒိၣ်ပပှၢ်သ့ၣ်တဖၣ်န့ၣ် သူလၢတၢ်စိတၢ်ကမီၤလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဘၣ်အီၤ, တဲဘၣ် ပာ်သူၣ်ပာ်သးလံာ်စီဆှံ ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, ဘၣ်ဆၣ်ဒီး တၢ်တဘၣ်မၤဘၣ်သးဒီးသုဒ်န့ၣ်အသိးဘၣ်. မ့မ့ၢ်လၢအဝဲဒၣ် theology ကျိာ်န့ၣ်ကိးလၢ prohibit, အခီပညီအဝဲဒၣ် ဟီၣ်ခိၣ်အသနူဝဲန့ၣ် နတဘၣ်သူအီၤဒီးကစၢ်ယ့ၣ်ၡူးခရံာ်ဘၣ်. ကစၢ်ယ့ၣ်ၡူးခရံာ်တဲဝဲအပျဲၢ်, ပှၤကလုာ်သ့ၣ်တဖၣ်န့ၣ် အဲၣ်ဒိးကဲကစၢ်, အဲၣ်ဒိးကဲဒိၣ်, အဲၣ်ဒိးအဝဲဒၣ်အိၣ်လၢပှၤမဲာ်ညါ, မဲာ်ညါ, မ့မ့ၢ်လၢအပဒိၣ်ပပှၢ်သ့ၣ်တဖၣ်န့ၣ် အဲၣ်ဒိးသူအီၤတၢ်စိတၢ်ကမီၤ, ဘၣ်ဆၣ်ဒီး လဲၤတၢ်နပျဲၢ်ဘီၣ်ကျါန့ၣ်, ယပျဲၢ်ယဘီၣ်လၢမ့ၢ်ကစၢ်ယ့ၣ်ၡူးခရံာ်အပျဲၢ်ဘီၣ်အံၤန့ၣ် ကစၢ်ယ့ၣ်ၡူးခရံာ်တဲဝဲ, တၢ်တဘၣ်မၤဘၣ်သးဒီးသုဒ်န့ၣ်အသိးဘၣ်. အခီပညီ မ့မ့ၢ်လၢ တၢ်ကတိၤယိၤန့ၣ် လ့ၤတက့ၢ်လၢ ပသူအီၤဟီၣ်ခိၣ်အသနူတသ့ဘၣ်. မ့မ့ၢ်ကစၢ်ယ့ၣ်ၡူးခရံာ်သနူအီၤဘၣ်မၤဒ်လီၤ. ကစၢ်ယ့ၣ်ၡူးခရံာ်တဲအီၤ, တၢ်မူမူကဲဒိၣ်သးလၢသုကျါတဂၤဂၤန့ၣ် တၢ်ကစၢ်ယ့ၣ်ၡူးခရံာ်သ့ၣ်ညါအမိၢ်စီၤစ့ဘ့ဒဲး အမါလၢအမ့ၢ်စီၤယိၤဟၣ်စီၤယိၤကိာ်အမိၢ်န့ၣ် အဲၣ်ဒိးတၢ်ထံၣ်လၢအဖိန့ၣ် ကဲဒိၣ်ကဲထီန့ၣ်, ကစၢ်ယ့ၣ်ၡူးခရံာ်တဲန့ၣ် နကကဲဒိၣ်ကဲထီ နမ့ၢ်အိၣ်နၤအိၣ် နတထံၣ်န့ၢ်တၢ်ကမၣ်မုာ်. နကစၢ်ယ့ၣ်ၡူးခရံာ်တဲ နမ့ၢ်အဲၣ်ဒိးတၢ် နမ့ၢ်အဲၣ်ဒိးကဲဒ်သိးန့ၣ်န့ၣ် နဘၣ်မၤမတၤလဲၣ်. ကစၢ်ယ့ၣ်ၡူးခရံာ်တဲ နဘၣ်မၤတၢ်ပှၤကိးဂၤဒဲးအခ့အပှၤတၢ်မၤ. လၢတၢ်န့ၣ်အဃိန့ၣ် အစးအဝဲဒၣ် တၢ်ကတိၤလၢအမ့ၢ်ဝဲဒၣ် servant leader န့ၣ် စးထီၣ်သးက့ ပဝဲဒၣ်ပကိးလီၤသးလၢခရံာ်အခ့အပှၤ တဘျီဃီန့ၣ် အဝဲဒၣ်ပသးပ့ၤနီၣ်က့ၤတၢ်လၢကစၢ်ယ့ၣ်ၡူးခရံာ်တြီဝဲဒၣ်, ပှၤသူအီၤတၢ်စိတၢ်ကမီၤ, ပှၤသူအီၤပလီၢ်ပလၢ်, လၢစီၤပီလူး ပာ်ဝဲဒၣ်လၢကဲတၢ်အ့ၣ်တခါ, ပှၤသူအီၤတၢ်အ့ၣ်တခါ, လၢပတၢ်အိၣ်မူပူၤ လၢပနီၢ်ကစၢ်အဂီၢ် ပှၤသူအီၤတၢ်အ့ၣ်န့ၣ် လၢဟံၣ်ဖိဃီဖိအဂီၢ် လၢတၢ်ကရၢကရိအဂီၢ်, ကစၢ်ယ့ၣ်ၡူးခရံာ်တဲဝဲ, တၢ်တဘၣ်မၤဘၣ်သးဒ်န့ၣ်ဘၣ်, အကဘၣ်မၤအသးဒီးအခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် servant leader တၢ်ခ့တၢ်ပှၤအခိၣ်အနၢ်လီၤ. အဃိန့ၣ် ခံကရံၣ်သူး ခံတံၤမသ့း အဆၢဒိၣ် 4 အဆၢဖိ 5 န့ၣ် တၢ်ခ့တၢ်ပှၤလၢနမၤအီၤန့ၣ် အတတဲဝဲသရၣ်အတၢ်မၤ, အတတဲသရၣ်တၢ်မၤဘၣ်ဒီး the ministry of the servanthood တၢ်ခ့တၢ်ပှၤလၢနမၤအီၤန့ၣ် မၤအီၤလၢာ်လၢာ်ဆ့ဆ့တက့ၢ်. မ့မ့ၢ်မးဒီး ကစၢ်ယွၤကမၤမူဒါ လၢမ့ၢ်ဝဲဒၣ် တၢ်စိတၢ်ကမီၤလၢခိၣ်အံၤ မူခိၣ်အံၤ ကစၢ်ယ့ၣ်ၡူးခရံာ်ကမၤမူဒါလၢမ့ၢ်ဝဲဒၣ် ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ် ယလဲၤလၢအဝဲဒၣ် Canada လၢ Hamilton, Hamilton freeway ဖးဒိၣ်အခိၣ်န့ၣ် အဝဲဒၣ် signboard တခါ, signboard တခါန့ၣ် အဝဲဒၣ်ယဆိကမိၣ် ပှၤအိၣ်လၢအမဲရကၤ မ့ၢ်လဲၤဘၣ်လၢ Canada လၢ Hamilton န့ၣ် ကဲ signboard, signboard ဝဲန့ၣ် အိၣ်လၢ freeway ခိၣ်န့ၣ် မ့ၢ်ဝဲဒၣ် ထး company လၢမ့ၢ်ဝဲဒၣ်အမဲရကၤပဒိၣ်ဒီးအဝဲဒၣ် Canada ပဒိၣ်အ company အ slogan န့ၣ် တဲဝဲဒ်အံၤ, Our product is steel, our strength is our people. Company ဝဲအ slogan န့ၣ် ပာ်ဖျါန့ၢ်ပှၤလၢ company ဝဲ အလုၢ်အပှ့ၤတဒိးသန့ၤသးလၢထး, အလုၢ်အပှ့ၤဒိးသန့ၤသးလၢအဝဲဒၣ် ပှၤမၤနီၢ်ဖိ ပှၤကညီ ပှၤလုၢ်ပှၤပှ့ၤ အ product ဝဲန့ၣ် မ့ၢ်ဝဲဒၣ်ထး, အတၢ်ပီးတၢ်လီ လၢအဆါဝဲဒၣ်မ့ၢ်ထး, ဘၣ်ဆၣ်ထးဝဲန့ၣ် ကဘၣ်တၢ်ဆါလၢခိၣ်ဒီဘ့ၣ်ညါကသ့အဂီၢ်န့ၣ် အတၢ်ဂံၢ်ဆူၣ်ဘါဆူၣ်န့ၣ် တမ့ၢ်ထးဘၣ်, အတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်ဝဲဒၣ်ပှၤကညီလၢအမၤထးသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ် ပာ်လုၢ်ပာ်ပှ့ၤဝဲဒၣ် ပှၤကညီလၢအမ့ၢ်ဝဲဒၣ်တၢ်ပီးတၢ်လီ, ဒီးတၢ်ပီးတၢ်လီလၢကစၢ်ယ့ၣ်ၡူးခရံာ်ပာ်လုၢ်ပာ်ပှ့ၤ ကစၢ်ယ့ၣ်ၡူးခရံာ်ဒ်နဲၣ်န့ၣ်အကျဲၤ အအိၣ်ဒီးအ lifeline အဝဲဒၣ်အအိၣ်ဒီးအကျဲလၢကဘၣ်မၤဝဲဒၣ် ယဆိတၢ်လၢတၢ်ရၢဒီးပှၤမုၢ်မဆါတနံၤညါန့ၣ် ပမၤခရံာ်အတၢ် နပတအဲၣ်ဒိးပိာ်ကစၢ်ယ့ၣ်ၡူးခရံာ်အကျဲ ပလဲၤဒၣ်လၢပကျဲဒၣ် ပခိၣ်နူာ်ခိၣ်ပျဲဒၣ်ဝဲ လၢတၢ်န့ၣ်အဃိန့ၣ် အဝဲဒၣ်တၢ်ကတိၤဒိ အဆၢဒိၣ် 1 အဆၢဖိ 5, 6 န့ၣ် ပရိအီထီဘိ လၢအမ့ၢ်ဝဲဒၣ်သန့ၤသးလၢယွၤလၢသးဒီဖျၢၣ်ညါတက့ၢ်. သုနသန့ၤသးလၢတၢ်ကူၣ်တၢ်ဆးတၢ်န့ၣ်တဂ့ၤ, သ့ၣ်ညါယွၤလၢကျဲခဲလၢာ်ပူၤတက့ၢ်. ဒီးအဝဲဒၣ်ကမၤလိကျဲလီၤ. တၢ်ဝဲ အဝဲဒၣ်ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်အံၤ, People will forget what you said. People will forget what you did, but people will never forget how you made them feel. ကစၢ်ယ့ၣ်ၡူးခရံာ် တဲဝဲပှၤတဂၤမ့ၢ်ဒီးကဲဒိၣ်န့ၣ် မ်အကဲလၢတၢ်ခ့တၢ်ပှၤတဂ့ၤ, ပကမၤဘၣ်ပှၤကညီအသး, အကနၢၤလီၤလၢပှၤတဂၤအသးပူၤန့ၣ် မ့ၢ်ဝဲဒၣ်တၢ်ခ့တၢ်ပှၤတၢ်မၤလၢပမၤဘၣ်. ပအဲၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အဝဲ ပအဲၣ်ဘၣ်အီၤ မ့ၢ်လၢကစၢ်ယ့ၣ်ၡူးခရံာ်န့ၣ် ဟဲနုာ်လီၤလၢပသးပူၤ, ဟဲမၤဆိတၢ်လၢပဂီၢ်, အဲၣ်ပှၤ, ကစၢ်ယ့ၣ်ၡူးခရံာ်မၤတၢ်ခ့တၢ်ပှၤ တဲက့ၤအပျဲၢ်အဘီၣ်ခီၣ် တုၤဒၣ်လဲာ် ကစၢ်ယ့ၣ်ၡူးခရံာ် သ့လၢသ့ပျၢၤ တိစၢၤညါလီၤ. ဝံၤဘၣ်ဒီး ကစၢ်ယ့ၣ်ၡူးခရံာ်ဒိးန့ၢ်ဘၣ်တၢ်လၤကပီၤ ဆ့ၣ်နီၤဝဲဒၣ်လၢ ယွၤအလီၢ်ပစိာ်အစုထွဲ လၢဧ့ၤဘြံၤ ဆၢဒိၣ် 12 ဆၢဖိ 2. အဃိန့ၣ် ဒုးထံၣ်ပှၤလၢကစၢ်ယ့ၣ်ၡူးခရံာ်န့ၢ်ဘၣ် ဟီၣ်ခိၣ်ဖိအသးန့ၣ် ကစၢ်ယ့ၣ်ၡူးခရံာ်ဘၣ်ဟဲလီၤ. ပှၤကညီဖိသ့ၣ်တဂၤတဲဝဲဒၣ်လၢအဝဲဒၣ်ပကန့ၢ်ဘၣ်ပှၤအသး မၤဒ်လဲၣ် ဒ်တၢ်ကနုာ်လီၤလၢအသး. အဃိန့ၣ် servant leader န့ၣ် အဝဲဒၣ် leadership is about the head, the heart, not the head. တၢ်ခ့တၢ်ပှၤခိၣ်နၢ်အသးန့ၣ် အတမ့ၢ်အဝဲဒၣ်တၢ်သ့ၣ်ညါဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ် တၢ်နုာ်လီၤလၢပှၤတဂၤအသးပူၤ, ဆ့ၣ်နီၤလၢပှၤတဂၤအသးပူၤ. ပကဆ့ၣ်နီၤလၢပှၤတဂၤအသးပူၤန့ၣ် အဝဲဒၣ်ကျဲအိၣ်ထဲတဘိလၢမ့ၢ်ဝဲဒၣ် ပဘၣ်မၤအီၤလၢတၢ်ခ့တၢ်ပှၤတၢ်မၤလီၤ. ယဆိကမိၣ်လၢနၣ်ရံၣ်ဘၣ်လံအဃိဒီး သရၣ်ဒိၣ်ဆၣ်အိၣ်ဖျါ ကတဲာ်ကတီၤသး ယဲဒၣ်စ့ၢ်ကီးပကလဲၤမုၢ်ဃ့လီၤ. ခဲက အိၣ်ဘှံးအိၣ်ဘှံးလံ လိၣ်လီၤဘၣ် လၢတၢ်ဆဲးတၢ်သရၣ်